ဂီၤညါအံၤန့ၣ် ပဟဲဟးလၢအဝဲဒၣ် Lighthouse နီၤ, အဝဲဒၣ်အိၣ်လၢ Augusta ဖဲ ပဟဲဟး အဝဲသ့ၣ်အိးထီၣ်လံခဲနီၤ, အဝဲသ့ၣ်အိးထီၣ်လၢ 8:45 မံးနံးန့ၣ်နီၤ, Lighthouse အိၣ်လၢယလီၢ်ခံလၢန့ၣ် လၢတၢ်ဖျၢၣ်န့ၣ်, ပဟဲတဂီၤညါအံၤ ပှၤဟဲဖးဂီၤညါအဃိန့ၣ် ပှၤတဟဲအါဒံးဘၣ်, ဘၣ်န့ၣ်ကလံၤဟဲညါ တၢ်တြီကလံၤဟဲမုာ်ဘၣ်, န့ၣ် Lighthouse အိၣ်လၢလီၢ်ခံလၢန့ၣ်, Lighthouse ဖဲအံၤ အဝဲဒၣ် အအိၣ်ဝဲဒၣ်လၢပီၣ်လဲၣ်ခံဘ့ၣ်အကဆိး, အအိၣ်လၢ အအိၣ်တတီၢ်ဖဲပီၣ်လဲၣ်ခံဘ့ၣ်အကဆိးန့ၣ် တပၤ Indian Ocean တပၤ Southern Ocean, အအိၣ်ဖဲဖဲ ပကလဲၤလၢဟးကီန့ၣ်, ခဲပအိၣ်လၢအခိၣ်ထီလီၤ, ကရၢပူၤန့ၣ် ပဘၣ်လဲၤဝဲနုာ်လၢ, ကဲ လဲၤဝဲနုာ်, ကလံၤဆူညါ, ကလံၤဆူၣ်မး, ကလံၤဆူၣ်တၢ်ချံ, ကလံၤဆူၣ်တၢ်ချံန့ၣ် ပီၣ်လဲၣ်နံၤအိၣ်ဖဲလၢန့ၣ်အတၢ်, ပီၣ်လဲၣ်နံၤ အိၣ်တတီၢ်ပီၣ်လဲၣ်နံၤဘျီ အိၣ်တၢ်ကၠိခိၣ်တစဲးဖိ, morning, အဃိန့ၣ် တၢ်ချံမး, ပလဲၤဝဲနုာ် ပကလဲၤဝဲနုာ်, ကလဲၤဝဲနုာ်ကွၢ်န့ၣ် မၤသးပှၢ်န့ၣ်တဂၤ 7 ဘးဒီး 50 cent, ခဲပဟဲဝဲနုာ်လံနီၤ, ဝဲနုာ်လၢကရၢပူၤန့ၣ် အဝဲ လၢ Lighthouse န့ၣ် အဝဲသ့ၣ်တ့ဝဲဒၣ် cottage နီၤ သၢဖျၢၣ်လံ, လၢပှၤ လၢအဝဲပှၤဟဲကွၢ်ထွဲဝဲဒၣ် Lighthouse ဖျၢၣ်အံၤမးန့ၣ် ပှၤဟဲကွၢ်ထွဲ Lighthouse ဖျၢၣ်အံၤအဂီၢ်န့ၣ် ပှၤဟံၣ်ဖိဃီဖိသၢဒူၣ်နီၤ အဃိန့ၣ် ပှၤတ့ဝဲဒၣ်ဟံၣ်ဖိသၢဖျၢၣ်လၢအဝဲသ့ၣ်ကအိၣ်ဖဲအံၤ ကကွၢ်ထွဲဝဲဒၣ် အဝဲဒၣ် Lighthouse န့ၣ် တ့ဝဲဒၣ်တ့ဝဲလၢ 1595 1596 လံ တၢ်မီၢ်လံဘၣ်နီၤ, ဖးယံာ်လံ, တ့ဝဲဒၣ် Lighthouse ဖျၢၣ်အံၤန့ၣ် အိၣ်လၢန့ၣ် ဟံၣ်ဖိဃီဖိသၢဒူၣ် ပှၤသၢဂၤကွၢ်ထွဲဝဲဒၣ် keepers န့ၣ်, ကဲပကလဲၤကွၢ်စးဝဲဒၣ် ပကလဲၤကွၢ်စး museum ဖျၢၣ်န့ၣ် ပာ်ဝဲဒၣ်ဖဲ ခဲပဟဲဝဲနုာ်လၢ cottage ပူၤလံနီၤ, အဝဲ လၢညါခါ ပှၤကွၢ်ထွဲဝဲဒၣ် Lighthouse keeper ကျါအိၣ်ဖဲ, နာ်က့ခဲဒီးအဝဲသ့ၣ်တအိၣ်လၢၤဘၣ်, နာ်က့အပာ်တ့ၢ်ဝဲဒၣ် ပတဲလဲၣ်, ပာ်တ့ၢ်ဝဲဒၣ် museum မးနီၤ ပကဟဲကွၢ်ပကဃုသ့ၣ်ညါ အဝဲသ့ၣ်တၢ်ဖံးတၢ်မၤ ဟံၣ်ဖိဖျၢၣ်, အဝဲစဲးဖီကဟၣ်ဖဲတနီၤအံၤ, ဒ်လဲၣ်သ့ၣ်ညါဝဲဒၣ်ကျဲ, လၢ စဲးဖီကဟၣ်လၢညါခါ အဝဲသ့ၣ်သူဝဲဒၣ် တၢ်ဆဲးကျိးအဂီၢ် မနုၤဒုမနုၤဒု အန့ၣ်ဘၣ်, အဝဲသ့ၣ်စဲးဖီကဟၣ်လီၢ်လံၤလဲၣ်, generator န့ၣ်, generator န့ၣ်, အဝဲသ့ၣ်တၢ်သူၣ်ထီၣ်လၢ 1895 96 97 န့ၣ် တ့ဝဲဒၣ်လၢ လၢဖးဒိၣ်လၢတၢ်ကျါ တၢ်သူၣ်ထီၣ်ကျါ ကွၢ်စးလၢအပူၤန့ၣ်, ကွၢ်စးလၢအပူၤန့ၣ်, Lighthouse ဖျၢၣ်န့ၣ် အပိၢ်စၢ်န့ၣ်မး တၢ်အံၤန့ၣ် ဝဲထီၣ်တကထြၢ ခံကထြၢ သၢကထြၢ လွံၢ်ကထြၢ ယဲၢ်ကထြၢ ဃုကထြၢ နွံကထြၢမး, တုၤလၢဖီခိၣ် လၢအဝဲသ့ၣ်ပာ်ဃာ်ဝဲဒၣ် အ history မး အတၢ်ကွဲးနီၣ်ကွဲးဃါ ဖဲ Children of the Light ပှၤလၢပျၢၤ, ပှၤလၢပျၢၤသ့ၣ် အဝဲသ့ၣ်, အဝဲသ့ၣ် ပှၤတကျါယၤသ့ၣ်နီၤ. My dad is very angry. He doesn't talk lots, but he says it's dangerous. ပှၤလၢပျၢၤ The lighthouse is not a toy. I just wanted to help. I've seen him put oil on there plenty of times. Dad wasn't on duty. Mr. Francis was working. ပှၤကျါလၢညါခါသ့ၣ်နီၤ ကွၢ်ထွဲ, ကွၢ်ထွဲ လၢညါခါန့ၣ် And my hands got caught. We went in the car all through the night. Then I was in the hospital for so long. ပာ်ဃာ်ဝဲနီၤ It's even a week. Pretty hard to tie my shoes now. Lighthouse အိၣ်ဒီးဖျဲးနီၣ်ဖးဒိၣ်ဖျၢၣ်, Lighthouse keeper အဖိခွါ ဖဲအကွဲးဝဲဒၣ်လၢညါခါ ပှၤကွၢ်ထွဲဝဲဒၣ် lighthouse န့ၣ် ပှၤဟ့ၣ်လီၤဝဲသ့ၣ်ဒီး လံာ်ကသ့ၣ်ဟၣ်ဒံးနီၤ, လံာ်ကသ့ၣ်ဟၣ်ဒံး, ဘျီန့ၣ် အဝဲသ့ၣ်မ့ၢ်လဲၤလီၤလၢ Augusta နီၤ လၢသဝီပူၤန့ၣ် တဲလၢကတံာ်တာ်ဝဲဒၣ်ပဝဲလဲၣ် တနၣ်ရံၣ်ဒီးတခွီနၣ်ရံၣ်, တနၣ်ရံၣ်ဒီးတဝး, တနၣ်ရံၣ်တခီနီၤ တနၣ်ရံၣ်တခီ, နာ်က့ ပဟဲလီၤကါပအိၣ်လၢ Augusta သဝီပူၤ ပဟဲလီၤကါပဝဲန့ၣ် အိၣ်မံးနံး 10 လီၤ ဒီးကါန့ၣ်, သနာ်က့ အဝဲသ့ၣ်လ့ၣ်လိၤဒီး ကသ့ၣ်လ့ၣ်ကဟၣ်လၢကတဲတခီ, တနၣ်ရံၣ်တခီညါ ကါဟဲ, ကါဟဲလၢ 1960 ကါကျဲမးတဂ့ၤန့ၣ်, ကဘီလၢလ့လိၤဖဲအံၤ လၢအဝဲသ့ၣ်မ့ၢ်ဟဲခီဂာ်ဘၣ် lighthouse ခါန့ၣ် အဝဲသ့ၣ် ဘၣ်ဒုးသ့ၣ်ညါလီၤ, ဘၣ်ဒုးသ့ၣ်ညါပှၤ keeper မး, အဝဲသ့ၣ်တဂၤ A န့ၣ် ယဲယဲ, B န့ၣ် ယဲယဲ, C န့ၣ် ယဲယဲ, ဒ်သိး code လီၤန့ၣ်, အဝဲ code အဝဲသ့ၣ်ဘၣ်ဒုးသ့ၣ်ညါပှၤမၤတၢ်ဖိတဂၤ, ဘျီန့ၣ်လၢ ခါန့ၣ် အဝဲသ့ၣ်ဘၣ်သူဝဲဒၣ် မ့ၢ်သူဝဲဒၣ်အဝဲနီၣ်တယၢ်, နီၣ်တယၢ်, မ့ၢ် A နီၣ်တယၢ်ဒ်, မ့ၢ် B နီၣ်တယၢ်ဒ်, မ့ၢ် C နီၣ်တယၢ်ဒ်န့ၣ်, အဝဲသ့ၣ်ဆဲးကျိးသးသုဝဲဒ်န့ၣ်, စိတ်ဝင်စားတယ် They all fail standard test. တၢ် A B C တၢ်တဆး, ဖဲန့ၣ်က technology သ့ၣ် phone သ့ၣ်မနုၤ internet အိၣ်ဘၣ်, မ့မ့ၢ်တၢ်တခါအံၤဒီး ပှၤအိၣ်လၢ အဝဲ lighthouse keeper မး, အမံၤသၣ်ဖဲ စးလၢ 1890, တဆီဆီ မတဂၤ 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 မတဂၤ, ကွဲးနီၣ်ဃာ်ကွဲးဃာ်ဝဲလၢကၠီတုၤလၢ 1980, 1990, မံၤသၣ်အိၣ်ဝဲဒၣ် assistant အခိၣ် relief lightkeeper သၢဂၤသၢဂၤ, တၢ်ပီးတၢ်လီလၢအဝဲသ့ၣ်သူဝဲလၢ typewriter လၢ typewriter မ့ၢ်ပှၤဖိသၣ်ခဲလၢာ်သ့ၣ်ညါလီၤဘၣ်နီၤ, မ့မ့ၢ်ပှၤဒီး ယသူဘၣ်ဒီး ယသ့ၣ်နီၣ်လၢအံၤဝံၤကၠိလၢခါပဒိဘၣ် typewriter တဲဘၣ်, ဝဲကနၣ်န့ၣ်, အတဲပျးန့ၣ် history, တဲပျးန့ၣ် lighthouse history နီၤ. ပှၤကွဲးနီၣ်ကွဲးဃာ်ဝဲဒၣ် ပှၤပာ်နီၣ်ကွဲးနီၣ်ကွဲးဃာ်ကနၣ်န့ၣ်, ကလီၤဝဲသ့ၣ်န့ၣ် အဝဲသ့ၣ်ကွဲးနီၣ်ကွဲးဃာ်တၢ်ဒ်လီၤ, ကွဲးနီၣ်ကွဲးဃာ်ဝဲဒၣ်, အဃိန့ၣ် ပှၤလၢဟဲဟးတဂၤန့ၣ် အဲၣ်ဒိးသ့ၣ်ညါအဂ့ၢ်ကျိၤလီၤတံၢ်လီၤဆဲးန့ၣ် အိၣ်ခဲလၢာ်လီၤ. အဝဲသ့ၣ်တၢ်ပီးတၢ်လီလၢသူဝဲလၢခါ မ့ၣ်အူသ့ၣ်သူဝဲဒၣ်မတၤမတၤလဲၣ်, မ့ၢ်ကပီၤအဂီၢ်, ကပီၤအဂီၢ်. ပလဲၤကွၢ်တၢ်လၢ museum ပှၤဝံၤလံနီၤ, ကဲပကဟဲလၢ lighthouse နီၢ်ကီၢ်ကီၢ်, လၢတၢ်မဲာ်ညါန့ၣ် lighthouse ဖျၢၣ်အဝဲသ့ၣ်တဲဝဲဒၣ်အထီကတၢၢ်လီၤ. လၢကီၢ်အီစထြ့လယါပူၤ လၢ mainland န့ၣ် တဲဝဲဒၣ် the tallest lighthouse အဝဲ ဖးထီညါဒီးမ့ၢ် ဖးထီညါ ဘျီန့ၣ် အဝဲအိၣ်ညါ လၢပီၣ်လဲၣ်ကဆိး ပီၣ်လဲၣ်ခံဘ့ၣ်ကဆိး လၢပှၤ Indian Ocean လၢပှၤ Southern Ocean ခဲဖဲတုၤလၢ lighthouse ခီၣ်ထံးလီၤ ဖးထီယံာ်ဖုၣ်ဝဲအံၤ ဖုၣ်ဝဲ Cape Leeuwin 1895, ခဲခဲ 2025 နံၣ် 100 ဘျဲၣ်လံနီၤ, 180 လဲၣ် 130 လၢန့ၣ် လၢပဖံပဖု ပမိၢ်ပၢ်ဒိၣ်ဖျဲၣ်ဒီးအခါလံ ဖုၣ်ဝဲဟံးတၢ်ဝဲဒၣ် lighthouse ဖျၢၣ်န့ၣ်လၢခီၣ်ထံးန့ၣ် ဖးထီယံာ် အံၤလၢ လါ December 13 သီ 1895 န့ၣ် John Forrest အဝဲသ့ၣ် ဟဲပာ်လီၤဝဲဒၣ် ကစးထီၣ်သူၣ်ထီၣ် ဟဲပာ်လီၤ ဟဲမၤလီၤဝဲအခီၣ်ထံးခီၣ်ဘိတဂၤ အဝဲသ့ၣ်တ့ဒီးလၢၢ်ကျါ လၢၢ်ကျါဂ့ၤ လၢၢ်ကျါ တ့ဖးသ့ၣ်ဒီးပှၤလၢပျၢၤတမီၢ်လံဘၣ်. တၢ်တမၤလၢဝါပျီတဖုၣ်ဘၣ်လံ, ဖုၣ်ဘၣ်, လၢအိၣ်လၢဖးလၢ်န့ၣ် ဖုၣ်ဘၣ်. လၢနကွၢ်လၢအကပၤလၢန့ၣ် ပီၣ်လဲၣ်ဝးဝးလီၤ. ပအိၣ်လၢပီၣ်လဲၣ်ခံဘ့ၣ်အကီၢ်ဆၢနီၤ န့ၣ်, ဒ်န့ၣ်ဝဲလံ, တၢ်လၢ Southern Ocean လၢဘၣ်န့ၣ် Indian Ocean လၢပီၣ်လဲၣ်ခံဘ့ၣ် ကီၢ်ဆၢ, မ့ၢ်လဲၤဟးကွၢ်လၢကီၢ်ဒီးတၢ်လၢနသ့ၣ်န့ၣ်တကၢၢ်နီၤ, လၢန့ၣ်အီၤဒုး နမ့ၢ်လဲၤသ့ၣ်ဆိ န့ၣ်နာ်က့လီၤပျံၤမး အဘၣ်ယိၣ်သ့ lighthouse အလီၢ်ခံလၢတပၤန့ၣ် အဝဲ ဖဲနမ့ၢ်ဒိလၢမညါဖျါဝဲတထူလီၤနီၤ နကဟဲကလီၢ်ခံအိၣ်ဒီး ဟံၣ်ဖိတဖျၢၣ်န့ၣ် လၢ lighthouse view ဂ့ၤန့ၣ် ဖးဂ့ၤန့ၣ်, ခဲအံၤတနံၤန့ၣ် ပဟဲဟးလိာ်ကွဲဖဲ အံၤလီၤနီၤ, နကွၢ်လၢ view လၢပှၤတဂ့ၤ, က့ၤ က့ၤဒၣ်အံၤသဝီန့ၣ် သဝီအဝဲဒၣ် Augusta, Augusta န့ၣ် အိၣ်ဒၣ်လၢပှၤ အိၣ်လၢပှၤ, ပဆိကမိၣ်တၢ်ဂီၤမူ တနံၤညါန့ၣ်ပှဲၤပှဲၤလီၤသၢ, ဟဲကွၢ်ဒီး lighthouse ဖဲဖဲအံၤလီၤ, ခိးကွၢ်ဒီးတၢ်ဂီၤမူလၢခံတခါ ထံၣ်လိာ်သးတၢ်မူလၢခံတခါနီၤ တၢ်ဘျုးကိးဂၤဒဲးလီၤ, bye bye, bye.